ခၢၣ်ပယၢ်ထံခၢၣ်ဘူးသံထီၣ်လၢအသးဃ့ထၢၣ်နီၣ် ကဘၣ်မၤသုးစမါနီၣ်အကၠီ သုးခီစၢ်နီၣ် လါ February 13 အိၣ် ဘိးဘၣ်တ့ၢ်အဂီၢ် ကၢထၢၣ်ထါ ထံခၢၣ်ကဘၣ်မၤသုးဂၤအဖုယိာ်အကၠီ ပသ့ၣ်ညါဘၣ်နီၣ်လီၤ. ဘၣ်ဆၣ်စၢ်အဂၤယီၤဒဲး KNU လီၢ်ချၢစံးစၢ်န့ၣ် မၤတီၢ်န့ၢ်လီၤဝ့ၢ်ဘိယီၤအသိးနီၣ်လီၤ. ဘၣ်ဆၣ်လၢစၢၤကဒုးယီၤနီၣ် ယမုၢ်လီၤဝဲလၢ သုးခီစၢ်နီၣ် ခီလူနံၣ်ဒီးနံၣ်စလဲၣ် အဝဲဒၣ်ဒ် အမ့ၢ်ဆီန့ၣ် စစီစမၢဂီၤနီၣ် ဘၣ်ဒၣ်စဲးလၢစကစၢ်ကိးမံၤကိးစံ လၢစနၢ်စၢၤအဝဲဒၣ်ဒ်နီၣ် ဘၣ်ဒၣ်စဲးန့ၣ် စဒုးစယါသံလၢဖးလၢခၢၣ်ထၢပယၤ ဂီၤနီၣ်ကဲလၢ ပတလၢနီၣ် စဒုးစယါကဲလၢနံၣ်န့ၣ်ဘျဲၣ်လၢ လၢစနၢ်စၢၤလၢပဖျိအလၢဝါနီၣ် အဝဲဒၣ်ဒ်တံၢ်ဃာ်ကီနီၣ် အဝဲဒၣ် ကလးဃိထီၣ်ဘျဲၣ် ကလးဃိထီၣ်ဘျဲၣ် တကမၣ်မၤဃုယပယၤ ကလးဃိထီၣ်ဘျဲၣ် အယီၤနီၣ် န့ၣ်န့ၣ် ပဖျိအလၢနီၣ်ဘၣ် လၢစလၢဝါဂုၤဂၤသ့ၣ်တဖၣ်ပာ်ရ့ နီၣ် ပယၤလၢကဘၣ်နၢလၢသုးနီၣ် ပသ့ၣ်ညါဘၣ်လၢလၢစနၢ်စၢၤ ပယၤလၢအီၣ်ဘျုး ခၢၣ်ပယၢ်အထး လၢ ကဲ ပကိးဝဲဒၣ်လၢအညၣ်ဖဲနီၣ် ပယၤသ့ၣ်တဖၣ်နီၣ် အကဲတၢ်အါဒၣ်စၢၤလီၤ. နနီၣ် စလၢ နီၣ်ကဖၣ်နီၣ် အဝဲဒၣ်ဒ်လၢ ဃူလၢမ့ၢ်မၤဂၤကီပယၤအယဲၢ်သ့ၣ်တဖၣ် ထၢဘၣ်ဝဲဒၣ်လၢ ဃိးလး ခွံလးအဘျဲၣ်နီၣ် ပယၤနဂၤအံၤ မိၢ်မၤသုးလဲၣ် နီၣ် စကစၢ် ကဲလၢဝဲဒၣ်လၢအဝဲဒၣ်သ့ၣ်အကျါနီၣ်ဘၣ် နံၣ်န့ၣ်သၢန့ၣ် အလၢခဲနီၣ် အဖၠါအီၤလဲၣ် ဖၠါလီၤမၢ်ရ့အကၠီနီၣ် ပကိးဝဲဒၣ်လၢ စနိကဒုးလၢပကိးဝဲဒၣ်လၢ ပယၤကဘၣ်ကဲသုးနီၣ် လၢကဲဝဲနီၣ် န့ၢ်ဝဲနဘၣ်ကဲလီၤ နသးပာ်လပာ်နီၣ် ပယၤခိၣ်နၢ်နၤအံၤ နကဘၣ်ကဲလီၤ အဝဲဒၣ်န့ၣ် စးလၢမၤဝဲဒၣ် ခီလူနံၣ်ထီၣ် 10 န့ၣ်နီၣ် ဖးနၤဝဲ နနီၣ် လၢလက်တွေ့အကောင်အထည်ဖော်နီၣ် မၤဝဲသ့ၣ် ဘိအခါနီၣ် လၢမၤဘၣ်လၢန့ၢ်လၢဘၣ်အကၠီနီၣ် ကဲလၢဝဲဒၣ်ဘၣ်မၤဝဲလၢ ဆၢအသိး လါ February 19 သၢနီၣ် KNU နီၣ် သုးခီစၢ် မၤမၢ်ထၢၣ် ကဘၣ်မၤသုးစမါတနိးယီၤ ထံခၢၣ်အဂၤ ကလၢထံးသုးအဆူၣ်ဖၢအကၠီ အဝ့ၢ်ပဒါအဂၤ ဘိးဘၣ်တ့ၢ်အထးနီၣ်လီၤ. ထံခၢၣ်ဘူးသံအသိး ကမၤဖျီၣ်ထၢၣ်တနိးယီၤအဂၤ ကိးနုာ်လၢပာ်ဆၢလဂံၢ်ဒဲး ဆၣ်ဆဲးအဂၤ နုာ်လၢပာ်ဆၢစပိဆၢဖၢနီၣ်အဂၤ ကဂၤဒဲးကဂၤ ပဒၢလိာ်သးဂီၢ် အဂၤအမ့မ့ၢ်ဒဲး ဆၣ်ဆဲးစဖံးစမါဃိဒီးမၤကၢ်ဂီၢ် စဖံးစမါလၢဖးယီၤ KNU အသိး ကမၤဆၢဝဲနီၣ်အဂၤ လီၤထါဝဲနီၣ်လီၤ. သုးခီစၢ်အသိး ကမၤကၢထၢၣ်တနိးယီၤအကၠီ ဂဲၤကဲလၢထံခၢၣ်ဂဲၤ ခီၣ်ဆၣ်ဂဲၤ ဆၣ်ခဲဂဲၤခိၣ်တၢ်လၢဖးယီၤ အဝ့ၢ်ကဘၣ်အန့ၢ်မူဒါနီၣ်အဂၤ KNU လီၤနီၣ်လီၤ. သုးခီစၢ်လီၢ်ချၢစၢ်န့ၣ် ဆံးစၢ်ထးနီၣ်ဘိ ခၢၣ်ပယၢ်ထံခၢၣ်ဘၣ် ကဘၣ်မၤသုးစမါအဂၤအသးဃ့ယိာ်အီၤအဂၤ 13 ခွါနီၣ်အဂၤ ပသ့ၣ်ညါဘၣ်နီၣ်လီၤ.